ကဲ ဂီၤနံၤဟါနၤလံ ဒီပုၢ်ဝဲၢ်နီၤ, အိၣ်လၢယံာ်လၢဘူးဃုလၢ တၢ်လၢတၢ်အံၤအါန့ၣ် ထွံၣ်အီၤတလၢာ်ဘၣ် ပတဲအါန့ၣ်အါလီၤ. နီၣ်ဂံၢ် 1 ထံၣ်ဟီဒ်န့ၣ်န့ၣ် ယကတဲဘၣ်ဃးသုးက့ 5 ဖီၣ်ပှၤခံဂၤန့ၣ် လၢပှၤအဝဲလဲၤလီၤ ကလဲၤလီၤဒိဝဲဒၣ်အါဒံဒီး ဟးတဲနၢ်ပၢၢ်ဒူဖိသဝီဖိန့ၣ် အလံာ် statement န့ၣ် အဝဲ အလံာ်န့ၣ်န့ၣ် ဘၣ်တၢ်လဲၤအုၣ်ကီၤသ့ၣ်မနုၤမတၤအိၣ်ခဲလၢာ်, ယကတဲဝဲလံာ်ခံဘ့ၣ်န့ၣ် အဂ့ၢ်တထံၣ် KNU အတၢ်လဲၤကျဲတထံၣ် ဒီး ခံထံၣ်ထံၣ်န့ၣ် KNU နီၤ, သၢထံၣ်ထံၣ်န့ၣ်ဘၣ်ဃးသုးက့ 4 နီၤ. အဃိန့ၣ်န့ၣ် မ့ၢ်ယတၢ် ဒီးယကတဲဝဲဒၣ်တၢ်ဂ့ၢ်သၢထံၣ်န့ၣ် တနံၤညါနီၤ. အဝဲခီပညီယတမ့ၢ်ပှၤမၤတၢ်ကစီၣ်ဖိဘၣ်နီၤ ဒီပုၢ်ဝဲၢ်နီၤ. ယကဲပှၤသးစၢ်တဂၤ, ယကဲပှၤဖိသၣ်တဂၤ, ယကဲပှၤကညီဘီၣ်တဂၤလီၤ. အဃိန့ၣ်န့ၣ် သနာ်က့ ဒ်ယမ့ၢ်ပှၤကညီအသိးဒီး ယအိၣ်ဒီးတၢ်ခွဲးတၢ်ယာ်လၢ ယကဘၣ်စံးကတိၤစ့ၢ်ကီးနီၤ. အဃိန့ၣ်န့ၣ်ဒီး ပထံၣ်လီၤလၢပလီၢ်ခံနီၤ, ပကၠီသရၣ်ဘၣ်စံးဘျုးဒိၣ်မး အဝဲဟ့ၣ်ထီၣ်တၢ်လၢ်ဖိဒီးသူၣ်သးဆၢဒၣ်န့ၣ်န့ၣ်မုာ်ဒိၣ်မး, ယစံးဘျုးက့ၤကၠီသရၣ်ဒိၣ်မး. ဒီးဒ်ယတဲတ့ၢ်အသိးလီၤ, တၢ်ဂ့ၢ်သၢမံၤလၢယကတဲတနံၤညါအံၤနီၤ, အဝဲ တၢ်အဂၤတမံၤလၢယအဲၣ်ဒိးဒုးသ့ၣ်ညါဒီးဃ့ကညးဒီပုၢ်ဒီဝဲၢ်သ့ၣ်တဖၣ်လၢ သုမ့ၢ် add friend ယၤလၢ Facebook န့ၣ် ဝံသးစူၤ သုကစၢ်ဂီၤမ့ၢ်တဖျါဘၣ်ဒီး ယၤဒ်ယတ add friend ဆၢသုဘၣ်နီၤ. ဘၣ်မနုၤဃိယဘၣ်တဲယဲန့ၣ်လဲၣ်န့ၣ်န့ၣ် အဝဲဒၣ် ယတမ့ၢ်ပှၤမၤတၢ်ကစီၣ်ဖိဘၣ်န့ၣ်ဧါ. ဘၣ်ဆၣ်နာ်ယအိၣ် ယပဲာ်ထံနီၤဖးဒီး ယပှဲၤထံ မ့ၢ်အဘၣ်ယလဲၤကမၣ်ယလဲၤ, သုမ့ၢ်ဘၣ်ဟ့ၣ်ကူၣ်ဟ့ၣ်ဖးယၤဒီး ဟ့ၣ်ကူၣ်ဟ့ၣ်ဖးနီၤ. အဃိန့ၣ်န့ၣ် မ့ၢ်လၢတဂၤလၢပလီၢ်ပကျဲန့ၣ်န့ၣ် ပကဘၣ်ပာ်ဖှိၣ်ဂံၢ်ဘါဒီးမၤသကိးလီၤနီၤ, လၢ peace တၢ်ဃူတၢ်ဖိးမးနီၤ. အဃိန့ၣ်န့ၣ် ယကတဲသကိးတၢ်ဂ့ၢ်သၢထံၣ် ကနၣ်သကိးတုၤကတၢၢ် ယကတဲအီၤချ့ချ့ဖိဖိရှဲရှဲဖိလီၤနီၤ. တချုးလၢပလဲၤဆူတၢ်စံးတၢ်ကတိၤဒံးဘၣ်ဒီး အဝဲ ဒီပုၢ်ဝဲၢ်ကိးဂၤဒဲးနီၤ, အဝဲ ယဃ့ကညးသု သုမ့ၢ် add friend ယၤ Facebook သုကစၢ်ဂီၤမ့ၢ်ပၢ် ယတူၢ်လိာ်သုဘၣ်. ဘၣ်မနုၤအဃိလဲၣ်, အဝဲပှၤဟဲဃ့ထီၣ်ယၤ request န့ၣ် ဒီဒူၣ်လၢယကဘၣ်တဲလံာ်ခံဘ့ၣ်န့ၣ် အဂ့ၢ်န့ၣ် အိၣ်ဒီဒူၣ်မး ယစံးဆၢတကဲလၢၤဘၣ်. ဒီးအဂၤတမံၤန့ၣ်န့ၣ် ယဲဟီဒ်န့ၣ်န့ၣ် မ့ၢ်တဘျီခါန့ၣ်န့ၣ် ပခိၣ်ပနၢ်ဖးဒိၣ်ခံဂၤလၢ ပကီၢ်သူလ့ၤပူၤန့ၣ်န့ၣ် ပှၤသ့ၣ်ညါလီၤ. ပှၤသ့ၣ်ညါလီၤ ယတလိၣ်တဲလၢၤဘၣ်. ပခိၣ်ပနၢ်ခံဂၤန့ၣ် ပှၤသ့ၣ်ညါလီၤ. ယမ့ၢ်ပှၤလၢ ဘူးဘူးတံၢ်တံၢ်စ့ၢ်ကီးအဃိန့ၣ်န့ၣ် အမ့ၢ်တၢ်ခါန့ၣ်နီၤ. အဃိန့ၣ်ဒီး ယကတဲရှဲပၠးအံၤသုတၢ်ဂ့ၢ်တၢ်ကျိၤတဆီဘၣ်တဆီမးတနံၤညါ ကနၣ်သကိးနီၤ. ဒီးပှၤလၢ add friend Facebook သ့ၣ်တဖၣ်န့ၣ် ဝံသးစူၤသုကစၢ်ဂီၤမ့ၢ်ပၢ် ယတတူၢ်လိာ်သုဘၣ်နီၤ. ယတဲပာ်ပာ်စၢၤသုလံနီၤ. ဘၣ်မနုၤမဟါက ပှၤတဂၤအတၢ်ဂီၤတဖျါဘၣ်ဒီးအဝဲ ထဲယၤ message ဖျၢၣ်မး ထဲယၤ message, hello brother, okay brother, brother. ယဖီၣ်ဖိဒ်အဝဲဆိၣ်တၢ်လုၢ်ပသ့ယၤဒ်စးလၢ တၢခွံလွံၢ်ခွံန့ၣ် ဘၣ်ယၤတုၤလၢ 2026 ဒီး အဝဲဆိၣ်လဲၤလိၤလီၤ ဆိၣ်ဒီးကါလီၤ နယတတူၢ်လိာ်တဲဖိဘၣ်မး. ယကနၣ်လီၤ ဘၣ်မနုၤလဲၣ်ဆိၣ် အဲၣ်ဒိးလၢတၢ်သးမံတခါန့ၣ် ကဟးထီၣ်ဂ့ၤ လၢအသူၣ်ကံၢ်သးလဲပူၤ အဝဲ အတၢ်တခါန့ၣ်မ့ၢ်ဟးထီၣ်ဂ့ၤဘျီဒုန့ၣ် အတၢ်သးမံအိၣ်ဒီးအလီၤမး. လၢတၢ်ဒ်န့ၣ်အဖီခိၣ်အဃိန့ၣ်န့ၣ် ယကနၣ်လီၤ ယကနၣ်ကနၣ်ကနၣ်တုၤလၢအကတၢၢ်ဘျီဒု ယတဲအီၤ ဝံၤလံဧါကၠီ နတၢ်ကတိၤထဲန့ၣ်လၢကပၢလၢဖိလီၤ. ယတတဲဆူးတဲဆါနီတမံၤဘၣ်. အဝဲဆိၣ်ထးဒီးဖဲန့ၣ် ယတဲဒၣ်ဘျဲတဲဘျီ နတဲဒၣ်ကပၢလၢဖိလၢတဲဒၣ် ယစံးဆၢတၢ်မုာ်မုာ်လီၤ. ယကဲပှၤကညီ ယတဲအီၤ ယဒုၣ်ယဒါန့ၣ်အိၣ်ဝဲဒၣ် ပယီၤသုးလီၤ. ယဒုၣ်ယဒါတမ့ၢ်လၢပှၤကညီဘၣ်ယၤန့ၣ် ယဒုၣ်ယဒါတမ့ၢ်ပှၤကညီဖိကဒဲကဒဲ ဒ့ၣ်ကီးဒ့ၣ်ဘၣ်အီၣ်လိာ်သးဘၣ် ယတဲအီၤ. ယဒုၣ်ယဒါန့ၣ်အိၣ်ဝဲဒၣ်ပယီၤသုးလီၤ. မ့မ့ၢ်လၢယကဘၣ်တဲဆါယပယီၤသုး ယဘၣ်ဆိၣ်ဒီးယဆိၣ်, ယဘၣ်တဲဆါယတဲ, ယဘၣ်ထိသ့ၣ်ထိလီၤ. မ့မ့ၢ်ပှၤကညီကဒဲကဒဲ မ့မ့ၢ်ယထိ မ့မ့ၢ်ယတၢ်န့ၣ်ယတမၤဘၣ်. လဲၤက့ၤလီၤ. ယမ့ၢ်ဘၣ်တူၢ်ဃာ် ယမ့ၢ်ဘၣ်ဟ့ၣ်အစု ယညါမ့ၢ်ပှၢ်မ့ၢ်ဂ့ၤ, ယနီၢ်မ့ၢ်ဒိၣ်ဂ့ၤ, ယနီၢ်မ့ၢ်ဆံးဂ့ၤ, ယဟ့ၣ်အစုကဲလီၤ. တၢ်ယကစၢ်ပှၤကလုာ် လၢပသမူသကိးကျဲကျါဒၣ်လဲာ်န့ၣ်န့ၣ် ယၤန့ၣ်န့ၣ် ယတမၤဆူးမၤဆါပှၤကညီဘၣ်. ယကၠီယဲၢ်ကျၢၢ်မုၢ်န့ၣ် တမၤဆူးမၤဆါပှၤကညီဘၣ်. အိၣ်လီၤတဲတၢ်ကတိၤလၢ အဘၣ်လီၤ. ကနၣ်ဒီးတၢ်ဟးဘၣ်ယၤမ့ၢ်ဃၢတလၢဒီး ယဘျုးခိၣ်ဒီးယဟး ဟးပူၤဟးဖျဲးသးလီၤမး တမ့ၢ်လၢ ပကတဲလဲၣ်တဘျီတခီၣ် နကမၤ နကအ့ၣ်လိာ်တိၢ်နါ နကထိလိာ်တီၢ်လိာ်သး ကဲကဲန့ၣ် တၢ်ယီၤကျၢၢ်မုၢ်ကမၤ လၢပှၤကညီကဒဲဒဲး မ့မ့ၢ်လၢပယီၤသုးဒုး ပယီၤ တမ့ၢ်ပယီၤဖိဘၣ်နီၤ, ယတဲန့ၣ်လၢပယီၤသုးနီၤ ကနၣ်မ့ၢ်ထံနီၤ ပယီၤသုး တမ့ၢ်ပယီၤဖိဘၣ်, ပယီၤန့ၣ် အဂ့ၤအိၣ်တဂ့ၤအိၣ်ဒီဒူၣ်စ့ၢ်ကီးလီၤ. အဃိန့ၣ်န့ၣ် ယတတဲပယီၤဘၣ် ယတဲလၢပယီၤသုးဒူၣ်နီၤ, အသုးဖိန့ၣ်န့ၣ် ဘၣ်ဒၣ်လၢအခိၣ်ဒူၣ်နီၤ, ပှၤမၢယဆိၣ်ယဆိၣ် အဃိန့ၣ်န့ၣ် ပကလဲၤကနၣ်ဆိတၢ်သးမူမးဒီး ပကလဲၤလၢပတၢ်ဂ့ၢ်တၢ်ကျိၤနီၤ ဒီပုၢ်ဝဲၢ်နီၤ, ဝဲတၢ်ယဲၢ်မနံၤလံဒီး ကအိၣ်ကမၤလၢအဖုၣ်လီၤဒီး တၢ်ဘျုးတၢ်ဖှိၣ်လီၤနီၤ ဒီပုၢ်ဝဲၢ်ဒီဝဲၢ်နီၤ, အဝဲပ intro ဒီးတစဲးဖိလီၤ ဘၣ်မနုၤဃိလဲၣ်, ပတလဲၤအီၤထီထီဘၣ်နီၤ, အဃိန့ၣ်န့ၣ် ပမ့ၢ်လဲၤအီၤလၢထီထီ ပမ့ၢ်လဲၤအီၤမ့ၢ်ထီဒီး ပကနၣ်တကဲဘၣ်ဒ်ဧါ, ပလဲၤအီၤဖုၣ်ဖုၣ်ဖိဘၣ်ဒးဖိလီၤ. တချုးလၢယလဲၤဒံးဆူတၢ်ဂ့ၢ်တၢ်ကျိၤဒံးဘၣ်န့ၣ် ယကပျးအံၤသုနီၤ ကွၢ်မ့ၢ်ထံနီၤ, ခဲခဲအံၤန့ၣ်န့ၣ် ပကမၤလၢထီၣ်ပှဲၤထီၣ်က့ၤဝဲဒၣ် တၢ်ဂ့ၢ်ဝဲအံၤဧါ, ပတမၤလၢထီၣ်ပှဲၤထီၣ်ဘၣ်, အဃိန့ၣ်န့ၣ် မ့ၢ်မၤလၢပှဲၤထီၣ်က့ၤတၢ်ဂ့ၢ်ဝဲဒီး ယတမ့ၢ်ပှၤမၤတၢ်ကစီၣ်ဖိဘၣ်, ယမ့ၢ်ပှၤသးစၢ်ဖိ, အဃိန့ၣ်မ့ၢ်ခဲကယဘၣ်အိးထီၣ်ယကစၢ်သုးမုၢ်ဒိၣ်တဖုယ့ၢ်လီၤ သးမံယဲန့ၣ်နီၤ, ကနၣ်နီၤ ယကတဲနီၤ ဘၣ်တဘၣ်နီၤ, တတၢတဘိန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ် ယစုန့ၣ်ဒိၣ်လၢနီၤ ယကမၤလၢ ပှၤတၢ်အံၤ ယကနဲၣ်ယဲလဲၣ်, တတၢတဘိန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ်, ခံဘိတဘိန့ၣ်န့ၣ် KNU, ကနၣ်မ့ၢ်ထံနီၤ, KNU န့ၣ်န့ၣ် တဒိၣ်န့ၢ်ကီၢ်သူလ့ၤဘၣ်. ပအိၣ်ကီၢ်တဘ့ၣ်န့ၣ်န့ၣ် ပကိးဝဲဒၣ်ကီၢ်သူလ့ၤကီၢ်လါနီၤ, ကနၣ်မ့ၢ်ထံ, တတၢန့ၣ် ကီၢ်သူလ့ၤသုးမုၢ်ဒိၣ်, ခံန့ၣ်န့ၣ် တၢ်ကရၢကရိ KNU, သၢန့ၣ် KNDO, ဘၣ်မနုၤဃိလဲၣ် KNU ဝံၤန့ၣ် KNDO, KNDO ဝံၤန့ၣ်န့ၣ် KNLA, KNDO ဒီး KNLA န့ၣ် KNDO န့ၣ် အအိၣ်ဖျဲၣ်ဆိလၢ KNLA မဲာ်ညါဒံးနီၤ, KNLA ယဲၢ်ဘိတဘိန့ၣ်န့ၣ် DKBA လၢပဖုဘိၤဘံၣ်ပၢ်, DKBA လၢပဖုဘိၤဘံၣ်အိၣ်တပၤ ဃုဘိတဘိန့ၣ် DKBA လၢပဖုစွ့ၤဝါတပၤ, DKBA လၢပဖုစွ့ၤဝါတပၤ ဃုဘိတဘိ, နွံဘိတဘိန့ၣ်န့ၣ် BGF လၢပကၠီဆံၣ်သူးအိၣ်တပၤ, BGF နီၤ, လၢပသုးခိၣ်ဆံၣ်သူးဧါ, အိၣ်တပၤ, ဃိးဘိတဘိန့ၣ်န့ၣ် KNA, ဃိးဘိတဘိန့ၣ် KNA, ကီၢ်သူလ့ၤပူၤအံၤန့ၣ်န့ၣ် မ့မ့ၢ်ဒ်သိးလၢဂၢၤကီၢ်ဂၢၤသးသ့ၣ် ဂၢၤမတၤဒိၣ်ဒိၣ်နီၤဒီး ပတ KNDF နၤဒီး ပတတဲတဘၣ်မ့ၢ်နီၤ. ဃိးဖုတဖု, ပမုၢ်ယဲၢ်အိၣ်ခွံဘိလီၤ. ဒီပုၢ်ဝဲၢ်သ့ၣ် ပကမၤလၢပှဲၤတဂ့ၤ, အဝဲ တၢ်သ့ၣ်တဖၣ်န့ၣ်ဧါ. မ့ၢ်ကဲအီၤဒ်န့ၣ်န့ၣ် အိၣ်အကတၢၢ်တဘိဒီး ကဘၣ်မ့ၢ်ကၠီကၠီယဲၢ်ကျၢမုၢ်ဂီၢ်လီၤသ့နီၤ. တၢ်ပှၤတမၤဒီးနီတဂၤဒီး အိၣ်အကတၢၢ်တဘိဒီး တအိၣ်ဒီးနီတဂၤဒီး မ့ၢ်ဧါ. အိၣ်ကၠီကၠီယဲၢ်ကျၢမုၢ်ဒီး အယီၢ်ဒီးခ့, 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 ခ့ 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 ဃိးဘိန့ၣ်ခ့လဲၤလဲၤဒီး မ့ၢ်ဧါ. မ့မ့ၢ်ဒ်န့ၣ်ဟီဒ်န့ၣ်န့ၣ် ကၠီကၠီယဲၢ်ကျၢမုၢ်ကမၤအါတဘိခဲက ကၠီကၠီယဲၢ်ကျၢမုၢ် ကက့ၤမၤကီၢ်သူလ့ၤသုးခိၣ်တဂၤယဲၢ် တဲလိာ်ကွဲးလီၤဒီး ဒီးမ့မ့ၢ်ကဲယဲၢ်နီၤဒ်န့ၣ် ကၠီကၠီယဲၢ်ကျၢမုၢ်န့ၣ် ခွံဘိဘိန့ၣ်န့ၣ် ကၠီကၠီယဲၢ်ကျၢမုၢ်ကဲကီၢ်ခိၣ်တဂၤယဲၢ်မ့ၢ်ယဲၢ်န့ၣ် လီၤဆီဘၣ် အိၣ်ထဲကီၢ်ခိၣ်လဲၤလဲၤဝံၤလီၤ. အီၣ်လိာ်သးညၣ် လဲၤလိာ်ဝံၤလီၤ လီၤဆီဘၣ်နီၤ. ဘၣ်မနုၤယဘၣ်တဲယဲၢ်န့ၣ်လဲၣ်န့ၣ်န့ၣ် ခ့နဲ ယကမၤဂ့ၤ ခ့ခွံဖျၢၣ်, ခ့ခွံဖျၢၣ်သုးမုၢ်ဒိၣ် ယကဒုးအိၣ်ထီၣ်ယကဲန့ၣ်ဝံၤလီၤ. မ့ၢ်ဧါ. တၢ်ခ့လဲၤလဲၤဒီး အကတၢၢ်တဘိဒီး ခ့အိၣ်ဃိးဖျၢၣ်လံဒီး အကတၢၢ်တဘိဒီး ဘၣ်ယၤဒီး အဃိန့ၣ် ယကမၤထီၣ်ဝဲဒၣ် ခ့ခွံဘိပှဲၤပှဲၤန့ၣ် မ့ၢ်ဧါ, ခ့နဲန့ၣ် သုဆိကမိၣ်ယဲဒီပုၢ်ဝဲၢ်, ပကလဲၤဆူပတၢ်စံးတၢ်ကတိၤတစဲးနီၤ, ဘၣ်ဃးလၢသုးက့ယဲၢ် ဖီၣ်ပှၤမဟါခံဂၤန့ၣ် ပှၤဃ့ထီၣ်ယၤ request အီၤဒီးအါတလၢလံ. အဃိန့ၣ်ဒီး ယဆိကမိၣ်ယကတဲလီၤတနံၤညါ တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါနီၤ. ဒီး သုးက့ယဲၢ်ဖီၣ်ပှၤခံဂၤန့ၣ်န့ၣ် တၢတပတီၢ်န့ၣ်အဘၣ်, အတကမၣ်ဘၣ်, အဘၣ်, အသုသ့ၣ်မၤဝဲဒၣ်လၢတၢ်သိၣ်တၢ်သီတၢ်ဘျုးမး အဘၣ်, အတကမၣ်ဘၣ်. ဘၣ်မနုၤအဃိယတဲတကမၣ်ဘၣ်လဲၣ်န့ၣ် လၢလံာ်တၢ်ကစီၣ်ပူၤတၢ်ပာ်ဖျါပူၤန့ၣ်န့ၣ် ပှၤခံဂၤန့ၣ်န့ၣ် ကက့ၤလီၤလၢန့ၣ်ဟီဒ်န့ၣ် မ့ၢ်အဃ့ခွဲးလၢကရူၢ်ခိၣ်နၢ်ဟူလံဧါ, မ့ၢ်အဃ့ခွဲးလၢသုးက့ခိၣ်နၢ်ဟူလံဧါ. ယတထံၣ်လံာ်ပိာ်ထွဲနီတဘ့ၣ်ဘၣ်မးတၢ်ခါန့ၣ်နီၤ. ယတထံၣ်လံာ်ပိာ်ထွဲနီတဘ့ၣ်ဘၣ်အဃိန့ၣ်န့ၣ် အဝဲလဲၤသးဒ်သိးလၢအဝဲခီပတာ်ဝဲဒၣ် သုးက့ယဲၢ်အတၢ်သိၣ်တၢ်သီတၢ်ဘျုး, ပှၤဟံးန့ၢ်အီၤဂ့ၢ်ဝီန့ၣ် အဘၣ်လီၤ အတကမၣ်ဘၣ်. ဒီးအဂၤတမံၤန့ၣ်န့ၣ် အသုသ့ၣ်နာ်ကလဲၤလီၤ ဒိ ကီၢ်သူလ့ၤအဒံး အဘၣ်စ့ၢ်ကီးလီၤ. ဘၣ်မနုၤလဲၣ်, ယအိၣ်သုးက့ယဲၢ်ပူၤ ယၤပှၤဖျးခိၣ်လီၤ. ယအိၣ်သုးက့ယဲၢ်ပူၤ အနံၣ်ပှဲၤပှဲၤန့ၣ်န့ၣ် KNU တဒိန့ၢ်ယၤမးပိာ်တ့ၢ် တၢ်ဂီၤခိၣ်နီတဘျီဘၣ်. ဘၣ်မနုၤယဘၣ်တဲယဲန့ၣ်လဲၣ်, အသုသ့ၣ်န့ၣ်နာ်က့န့ၣ်န့ၣ် နီၢ်ကီၢ်ကဘၣ်ပှဲၤထံ ဒီးကဘၣ်တူၢ်လိာ်ဝဲစ့ၢ်ကီး သုးက့ယဲၢ်နာ်က့ အတၢ်ဂံၢ်စၢ်ဖဲန့ၣ်နီၤ. ပှၤခံဂၤန့ၣ် အတၢ်ဂံၢ်စၢ်အိၣ်ခံဂၤလၢာ်လီၤ. ကွၢ်ဝဲမ့ၢ်ထံ, နယူတကပၤဒ်သ့ဘၣ်, နတဲဆါတကပၤဒ်သ့ဘၣ်. အိၣ်ခံဂၤလၢာ်လီၤ အတၢ်ဂံၢ်စၢ်န့ၣ်. နီၣ်ဂံၢ်တၢထံၣ်န့ၣ် အသုသ့ၣ်လဲၤလီၤတဃ့ခွဲးဘၣ်, တတဲတၢၣ်ပီၣ်တၢၣ်ပီ တအိၣ်ဖှိၣ်တရဲၣ်တကျဲၤ လံာ်ပိာ်ထွဲ တအိၣ်မူးမူးနီၢ်နီၢ်ဘၣ်အဃိန့ၣ်န့ၣ် တၢ်ဖီၣ်အီၤတၢ်ဟံးန့ၢ်အီၤဂ့ၢ်ဝီဒ်န့ၣ် အဘၣ် သုးက့ယဲၢ်မၤဝဲန့ၣ် လၢအဝဲတပာ်ဟီဒ်န့ၣ်န့ၣ် မၤဝဲဒၣ်ဘၣ်စ့ၢ်ကီးလီၤ. ဘၣ်မနုၤလဲၣ် ကလဲၤလီၤဒိကီၢ်သူလ့ၤအဒံး ကီၢ်သူလ့ၤထံဖိကီၢ်ဖိ, ဒ်ပမ့ၢ်ကီၢ်သူလ့ၤဒီး ကီၢ်သူလ့ၤကိးကီၢ်သူလ့ၤမး, ကိးတဘူၣ်ဘၣ်လီၤ ကိးကညီကီၢ်စဲၣ် ပဖုဘီတဲဝဲဝံၤလံ မ့ၢ်ဧါ, ဖုသးပှၢ်ဖုပှၢ်ဒိၣ်တဲဝံၤလံ မ့ၢ်ဧါ. အဃိန့ၣ်န့ၣ် ပကိးကီၢ်သူလ့ၤ အဃိန့ၣ်ဒီး လၢအသုသ့ၣ်လဲၤလီၤဒိတၢ်ဂီၤဟီဒ်န့ၣ်န့ၣ် အဝဲ တဃ့ခွဲးဘၣ် ကကဲန့ၣ်ဒီး ဘၣ်တၢ်ဖီၣ်အဘၣ်စ့ၢ်ကီး. လၢတၢ်ဒ်န့ၣ်အဖီခိၣ်အဃိန့ၣ်န့ၣ် လီၢ်ခံန့ၣ် မ့ၢ်ကလဲၤကက့ၤန့ၣ်န့ၣ် ဃ့ခွဲးတီၣ်ထီၣ်လံာ်တီၣ်ထီၣ်လဲၢ်ဆဲးကျၢမူးမူးနီၢ်နီၢ် သ့ၣ်နံၤဖးသီတလဲၤ, ပှၤကဒိဒီဒူၣ်လီၤ. ပှၤကညီဖိလဲၤလဲၤလီၤ သုးက့ယဲၢ်. ဘၣ်မနုၤအဃိလဲၣ် ပဒိကီၢ်သူလ့ၤအဒံးမးတန့ၢ် လဲၤလီၤစးဝဲစးထီၣ်ဖဲလ့ဝါလီၤဆူတၢ်ပာ်လၢ်န့ၣ် လၢပူၤကွံာ်တၢ်မုာ်ဒီးအဆၢကတီၢ်မဟါကန့ၣ် ပှၤကီၢ်ပယီၤ ပှၤလဲၤဒိပယီၤမးပူၤတ့ၢ်ကဘၣ်အိၣ် သဝီတဖျၢၣ်တဖျၢၣ်န့ၣ် လဲၤလီၤကွၢ် ကဘၣ်အိၣ်, နနာ်ယၤမ့ၢ်တနာ်ယၤလဲၣ်. ယၤမးယဒိဒီး ပယီၤမးပူၤတ့ၢ်ဒံး, ဘၣ်မနုၤ ယ KNU ခိၣ်နၢ်တဒိန့ၢ်ယၤ, မ့ၢ်ဒိန့ၢ်ယၤန့ၣ် ယလဲၤတၢ်တသ့. ယမ့ၢ်လဲၤပယီၤလဲၤပျိ, ယမ့ၢ်ပယီၤမ့ၢ်ပိာ်တ့ၢ်တဘ့ၣ်မ့ၢ်အိၣ်ဒီး, တၢ်, ဖဲနတၢ်လ့ၣ်လိၤကျဲအီၤဒီး, နကဘၣ်ခီဝဲဒၣ်, အဝဲဖၣ်ပူၣ်စခါန့ၣ်န့ၣ် ဖးထီကံဒီး, ပယီၤအိၣ်ဒီး, လီၤလးက့တဘျီဘျီ နတမၤ, ပယီၤမ့ၢ်ပိာ်တ့ၢ်နမၤဘၣ်ဝဲလဲၣ်, မ့ၢ်ဧါ. ဘၣ်မနုၤဃိလီၤ KNU တဟံးမူဒါလၢတၢ်ဂ့ၢ်ဝဲန့ၣ်, အတၢ်ဂံၢ်စၢ်အိၣ်ဖဲန့ၣ်တခါ အဃိန့ၣ်ဒီး, ပှၤလဲၤဒီးဒိမ့ၢ်ပိာ်တ့ၢ်န့ၣ်အဂ့ၤလီၤ. ဘၣ်ဆၣ်နာ်က့လီၢ်ခံဒီး သံကွၢ်သံဒိး ခီထဲကျၢၤမူနီၢ်နီၢ်, အဂၤတမံၤစ့ၢ်ကီးန့ၣ်ဒီး, သုးက့ယဲၢ်စ့ၢ်ကီးကဘၣ်တူၢ်လိာ်စ့ၢ်ကီးဝဲ. ဘၣ်မနုၤဃိလဲၣ်, သုးက့ယဲၢ်စ့ၢ်ကီး သုးက့ခိၣ်နၢ်, ကရူၢ်ခိၣ်နၢ်သ့ၣ်တဖၣ်မ့ၢ်တတူၢ်လိာ်ဘၣ်န့ၣ် မ့ၢ်လီၤလၢပှၤသ့ၣ်တဖၣ်န့ၣ်န့ၣ် အတကနၣ် ပဖုဘီအကလုၢ်, တကနၣ်ဖုဘီအတၢ်ပီးတၢ်တဲ, တကနၣ်ဝဲဒၣ်ပဖုဘီ အတၢ်စံးတၢ်ကတိၤ အတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်န့ၣ်ဘၣ်. အဘံၣ်လီၤမဲာ်ဒီးအမၤတမှံတၢ်လီၤ. ဘၣ်မနုၤလဲၣ် ပဖုတဲဝဲကိးမုၢ်နံၤဒဲးလီၤ. ဟဲက့ၤပာ်ဖှိၣ်မၤသကိး, သူၣ်ထီၣ်သကိးကီၢ်သူလ့ၤ. ပဖုတဲဝဲလၢအထးခိၣ်လီၤ. က့ၤကွၢ်က့ၤအ story န့ၣ် ခိၣ်နၢ်သ့ၣ်တဖၣ်န့ၣ် မ့ၢ်အမံခ့ကဘၣ်သးသုးက့ယဲၢ်ခိၣ်နၢ်ဒူၣ်န့ၣ်, တမ့ၢ်ယတဲဆါသုးက့ယဲၢ်ခိၣ်နၢ်ဘၣ်နီၤ, ယၤနာ်က့ပှၤသုးက့ယဲၢ်ယလီၤ. ခီပညီဒ်န့ၣ် ဒ်ယအိၣ်ဒီးတၢ်ခွဲးတၢ်ယာ်အသိးဒီး ယပှဲၤထံနီၤဖး. အဃိန့ၣ်န့ၣ် တၢ်လၢယအဲၣ်ဒိးတဲအီၤဒ်န့ၣ်န့ၣ် နသုကမၤဒ်လဲၣ်ဒ်လဲၣ်ဒ်လဲၣ်န့ၣ်န့ၣ် ကီၢ်သူလ့ၤအါအါဒံးဒ်ဘၣ်အိၣ်ဝဲသ့ KTLA ဒီး တမ့ၢ်သုဒုၣ်သုဒါ မ့ၢ်ဧါ. သုးခိၣ်ကျၢၢ်နၢၤဒါဒီး အလဲၤထီၣ်လၢညါက လဲၤထီၣ်တၢ်အိၣ်ဖှိၣ်လၢ သ့ၣ်ဘ့ၣ်ထၣ်မနုၤမတၤ သုထံၣ်အီၤလံက့ၤက့ၤ မ့ၢ်ဧါ. ကဲပှၤကညီဒီး တကဲပယီၤ. အဃိန့ၣ်န့ၣ် တဘျီတခီၣ်န့ၣ်န့ၣ် ပယူတခီတၢၤလီၤသးယဲယဲန့ၣ်အိၣ်အဃိန့ၣ်န့ၣ် ကဲထီၣ်က့ၤဝဲဒၣ် accident နီၤ ဒီပုၢ်ဝဲၢ်နီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ပသုးခိၣ်ကျၢၢ်နၢၤဒါဒီး မ့ၢ်ဒၣ် အဝဲ ပှၤသုးက့ယဲၢ်ဖိက့လီၤ. ဘၣ်မနုၤဃိလၢပကဘၣ်ထံၣ်အီၤ ကဲကဲန့ၣ် ကဲကဲန့ၣ် ပၢၢ်တုၤလၢပှၤကလဲၤဒိအါဒံးမး ဘၣ်တၢ်ဖီၣ်ဂ့ၤ ကဲကဲန့ၣ် ကဲကဲန့ၣ်လီၤ. တၢ်တၢၣ်ပီၣ်တဲသကိး ကၢ်, တၢ်ထိၣ်ဃူထိၣ်ဖိး တၢ်ထံၣ်လိာ်တဲသကိး စှၤ, အဃိန့ၣ် လဲၤသးကဲကဲန့ၣ် ဒီပုၢ်ဝဲၢ် ဒ်သိးတၢ်ကဲကဲန့ၣ် သုတကဲထီၣ်သးတဂ့ၤန့ၣ် ပကဘၣ်မၤယဲလဲၣ် ဃုကျဲ မၤသကိး ဒီပုၢ်ဝဲၢ်နီၤ, ပမ့ၢ်တမၤယဲကဲန့ၣ်ဘၣ်န့ၣ်န့ၣ် တညီဘၣ်. အဃိန့ၣ်ဒီး ဒ်သိးပဖုကျဲၤဒိၣ်တဲဝဲဒၣ် ပဖုကျဲၤဒိၣ်ဘၣ်ယၤနီၤ, ယနၢ်ဟူတပျၢ်တဘျီလၢတၢ်ကစီၣ်ပူၤ, အဝဲတဲဝဲဒၣ်လၢ ပတတူၢ်လိာ်ဘၣ် ကဲကဲန့ၣ်ကဲကဲဘၣ် နီၢ်ကီၢ်န့ၣ် ကဘၣ်တူၢ်လိာ် ဘၣ်မနုၤဃိလၢယဘၣ်တဲကဘၣ်တူၢ်လိာ်လဲၣ်န့ၣ်, ပှၤကလဲၤလီၤဒိထံဖိကီၢ်ဖိအါဒံးန့ၣ်န့ၣ်, တမ့ၢ်ပှၤဒိပယီၤမၢ်ဖိတ့ၢ်ဘၣ်. ပှၤဒိပှၤကညီအတၢ်ဂီၤခိၣ်, ဒ်သိးနမ့ၢ်သံ, ပှၤတဂၤန့ၣ်အမံၤကအိၣ်လၢပှၤကညီ. ယတဲနၤဒီပုၢ်ဝဲၢ် ဆၣ်ဖိကီၢ်ဖိမးအိၣ်ဒီးအမံၤဒဲး, ဘၣ်မနုၤဃိလၢပကဲပှၤကညီအံၤန့ၣ်န့ၣ်, ပကယုၢ်လီၤပမံၤတဖျၢၣ်န့ၣ် ကိးကတုာ်ညါန့ၣ်, ယတနၢ်ပၢၢ်ဘၣ်. အဃိန့ၣ် ယကဘၣ်မၤထီၣ်ခံနဲဖုဂၤသ့ဆိကမိၣ်, လၢတၢ်ဒ်န့ၣ်အဖီခိၣ်ဃိန့ၣ်န့ၣ်, သုးက့ယဲၢ်ဖီၣ်တ့ၢ်ပှၤခံဂၤန့ၣ်န့ၣ်, ထုးထီၣ်က့ၤဝဲဒၣ်လံာ်န့ၣ် ပဘၣ်လဲၤအုၣ်ကီၤသ့ၣ်မနုၤမတၤ, တၢတပတီၢ်န့ၣ် KTLA လၢလဲၤဒိတၢ်ဂီၤဒူၣ်န့ၣ်, တကၠီၤလံာ်အုၣ်ကီၤဘၣ်, တၢ်တၢၣ်ပီၣ်တဲသကိး တၢ်အိၣ်ဖှိၣ်တအိၣ်ဘၣ်အဃိန့ၣ်န့ၣ် တၢ်ဖီၣ်အီၤဒ်န့ၣ် အဘၣ်စ့ၢ်ကီး လၢအဝဲတဒူၣ်န့ၣ်လဲၤလီၤန့ၣ် တဃ့ခွဲးဘၣ်စ့ၢ်ကီးန့ၣ် အတၢ်ကမၣ်စ့ၢ်ကီး, ဘၣ်ဆၣ်သနာ်က့လၢအဝဲတဒူၣ်န့ၣ်အဖီၣ်တၢ်န့ၣ်န့ၣ်, ပှၤလဲၤဒိ အဝဲဒၣ် ပှၤကညီတၢ်ဂီၤခိၣ်လီၤ, တမ့ၢ်ပှၤဒိပယီၤတၢ်ဂီၤခိၣ်ဘၣ်, တၢ်ဝဲန့ၣ်န့ၣ် တမ့ၢ်လၢအမၤကမၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်မး, အဝဲတဲဝဲဒၣ်မၤကမၣ် KNU အတၢ်သိၣ်တၢ်သီတၢ်ဘျၢ လၢတၢ်န့ၣ်အဃိန့ၣ်န့ၣ် အကမၣ်ခံဂၤလၢာ်လီၤ, အဘၣ်ဒီးအဘၣ်ခံဂၤလၢာ်လီၤ, မ့ၢ်ဧါဒီပုၢ်ဝဲၢ်. နီၣ်ခံထံၣ်တထံၣ်န့ၣ် ပကလဲၤဝဲဒၣ် KNU ဒ်သိးလံာ်ပိာ်ထွဲမ့ၢ်ကတဲဝဲ, တဘၣ် KNU အတၢ်သိၣ်တၢ်သီဘၣ်, မ့ၢ် ဒီပုၢ်ဝဲၢ်, KNU လၢညါန့ၣ်န့ၣ် KNU လၢညါန့ၣ်န့ၣ် ဒီပုၢ်ဝဲၢ်ယကတဲနၤ, OK လီၤ, KNU လၢညါန့ၣ် strong, ပှၤသးပှၢ်လၢညါန့ၣ်န့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဒီပုၢ်ဝဲၢ်သ့ၣ်, ဆီအိၣ်တၢတဝီန့ၣ်န့ၣ် ဂဲၤထၢၣ်လံ, တၢ်ကူၣ်ဘၣ်ကူၣ်သ့တအိၣ်ဘၣ်နီၤ. ဆီအိၣ်ခံဝီတဝီန့ၣ်န့ၣ် မ့ၢ်မံလံ, ဆီအိၣ်သၢဝီတဝီန့ၣ် အီၣ်ဝံၤအီဝံၤဒ်လံ. ပှၤသးပှၢ်လၢညါန့ၣ် KNU လၢညါနီၤ, အန့ၣ်န့ၣ် နၣ်ရံၣ်နၢ်ဖီတအိၣ်ဘၣ်, မၤနၣ်ရံၣ်လၢမုၢ်, မၤနၣ်ရံၣ်လၢဆီ. ပထံၣ်ဘၣ်တနီၤကျါန့ၣ်မးန့ၣ် အနၣ်ရံၣ်ပျံၤတဲာ်လံဝဲလၢကိာ်ဘိဒံး, ဒီပုၢ်ဝဲၢ်, ယကတဲဘၣ်သ့ၣ်, မ့မ့ၢ်ပ KNU ခဲတဒူၣ်မးယါလီၤ, အီၣ်တၢ်နၢမူအါတလၢဒီးကိာ်ဘိထီၣ်သွံတူထီၣ်, အီၣ်ထီၣ်သူအီၤဒီးသွံတူထီၣ် မၤတပ့ၢ် စုကမဲာ်ဆါ ခီၣ်ကမဲာ်ဆါ လွဲက့ၤတပ့ၢ် ပှၤဘၣ်စံၣ်ပှၤဘၣ်ယီၢ်, KNU ခဲတဒူၣ်အံၤ, ပမ့ၢ်တဲလၢ KNU န့ၣ်န့ၣ် ကဘၣ်ဒီးကိးဂၤဒဲး ပတတဲ KNU ဘၣ်. ပှၤလၢအဖီၣ်က့ၤ ပှၤလၢအထီၣ်ဖီၣ်က့ၤပျံၤခဲခဲမး လၢ KNU အလီၢ်န့ၣ်, ပဖုကီၢ်ခိၣ်ဘိမၠးန့ၣ်န့ၣ် ပှၤပ့ၢ်ပှၤကျၢၤပှၤဆးလံကံတဂၤမးန့ၣ်န့ၣ် လဲၤဂဲၤလိာ်တၢ် ဂဲၤလိာ်ဒီးပယီၤမးဂဲၤဝဲတန့ၢ်ဘၣ်. မ့မ့ၢ်လၢသုဟိးထီၣ်ခဲခဲတဒူၣ်အံၤ ယတဲသု, တမ့ၢ်ယတဲ KNU ဘၣ်နီၤ ခဲခဲနီၤ, ပှၤလၢအဖီၣ်ပျံၤသ့ၣ်တဖၣ်န့ၣ်နီၤ, ပှၤလၢအဖီၣ်ပျံၤသ့ၣ်တဖၣ်န့ၣ်အီၤ, မ့မ့ၢ်လၢသုဟိးထီၣ်ခဲခဲတဒူၣ်အံၤ သုလူၤမ့ၢ်အီၤလဲၤခံမးတချုးဘၣ်. မ့ၢ်အီၤလဲၤခံန့ၣ်တဲရံ မ့ၢ်အီၤလဲၤအဒၢးပူၤအိၣ်ဒီးအထွံၣ်တဒုမး, ယလဲၤဒိကွၢ်ဒီး drone မဟါကန့ၣ် အထွံၣ်ဖးဒိၣ်တဒု, ယထံၣ်မး, ယလဲၤစၢ်တရံးန့ၣ်န့ၣ် အဒၢးန့ၣ်န့ၣ် ဒီး drone ဖိန့ၣ်န့ၣ် အဝဲ အဒၢးန့ၣ် အဘုၣ်ဒီးထွံၣ်တဒု အအ့ၣ်ဆါန့ၣ်န့ၣ် အပျဲၢ်ဘၣ်မၤကနၤလီၤ. ဘၣ်ထွါန့ၢ်အခံဒီး tissue ဖးန့ၢ်, ပမ့ၢ်တဲတၢ်ကတိၤလၢလၢာ် ပမ့ၢ်အီၣ်ဒိယဲအီၤဒုဒီး ဂၤဒ်သိးပတပာ်လုၢ်ပာ်ပှ့ၤပှၤသးပှၢ်ဘၣ်. KNU တၢ်လဲၤကျဲခဲကဲအံၤန့ၣ်န့ၣ် လဲၤသးယဲယဲလဲၣ် မၤယဲယဲလဲၣ် ပထံၣ်အီၤရှဲရှဲဖိလီၤ. ဒီပုၢ်ဝဲၢ်တနီၤကျါအိၣ်တ့ၢ်လၢသ့ၣ်ကၠီၤလံ, သုကွၢ်လီၤတၢ်ဖျါခဲလၢာ်လီၤ. သုမ့ၢ်အိၣ်လၢသ့ၣ်ခီၣ်ထံးဒီး ပှၤသြီန့ၢ်သုသဘီတယါကဲလဲၣ်ကဲလဲၣ်အီၤဒီး သုသ့ၣ်ညါလီၤတမျိုးလီၤ. မ့ၢ်သုမ့ၢ်အိၣ်သ့ၣ်ခီၣ်ထံးန့ၣ် မ့ၢ် ပစိၤကအ့ၣ်တၢ်ဃၢ်ကအ့ၣ်ဖဲန့ၣ် သုကထံၣ်ဘၣ်ထီၣ်ကလဲၤဘျိးလၢဟီၣ်ခိၣ်လိၤဖဲန့ၣ် ဒီးတၢ်ဃူဒီးတၢ်ဃၢ်သုမ့ၢ်တၢ်ယၤ ခဲခဲအံၤန့ၣ်န့ၣ် ဒီပုၢ်ဝဲၢ်တနီၤကျါအိၣ်လၢသ့ၣ်ဒ့ကၠီၤလံ ကွၢ်လီၤတၢ်ဖျါခဲလၢာ်လီၤ နအိၣ်လၢသ့ၣ်ဒ့ကၠီၤလီၤ. မ့ၢ်ဧါ. အဃိန့ၣ်န့ၣ် တၢ်လၢယအဲၣ်ဒိးတဲအီၤဒ်န့ၣ်န့ၣ် ပကတဲ KNU န့ၣ်န့ၣ် အမံၤတဖျၢၣ်န့ၣ် မံၤလုၢ်ဒိၣ်ပှ့ၤဒိၣ်ညါ. ဘၣ်ဆၣ်နာ်က့ ပှၤထီၣ်ဖီၣ်က့ၤပျံၤခဲခဲအံၤန့ၣ်န့ၣ် တဃံးတဃီၣ်ဘၣ်အဃိန့ၣ်န့ၣ် ဘၣ်ဒိက့ၤဝဲဒၣ် KNU အသူးသ့ၣ်အလၤကပီၤဖးဒိၣ်. KNU မံၤတဖျၢၣ်န့ၣ် ပတုၤလၢအဖိသၣ်အိၣ်ဖျဲၣ်ဖဲမဟါမးန့ၣ်န့ၣ် မိၣ်သးဒွံးဒွါလၢအခီၣ်ဒံး ဘၣ်မနုၤအဃိလဲၣ် လၢညါ KNU မံၤတဖျၢၣ်န့ၣ်န့ၣ် ယိၤကီၢ်သီၣ်ထီၣ်ဝဲ KNU နကၠီၤဝဲလံာ်ဖိတက့ၢ်လဲၣ် ကွဲးလီၤဝဲ KNU နကွဲးလီၤဝဲနဆ့ကၤလိာ် KNU လၢမၤကၢၤဖဲလဲၣ် ထွံၣ်တဒုတမီၢ်နၤဘၣ်. ယတဲနၤတီတီလီၤ. မ့မ့ၢ်ခဲခဲဒီး နလဲၤကွဲးလီၤ KNU လၢန့ၣ်တဒူၣ်မ့ၢ်ထံၣ်ချုး ပှၤတဂၤ KNU မး ပှၤလဲၤဘျိ ပှၤမ့ၢ်တလဲၤတဂၤလဲၤတဂၤန့ၣ် ပဝဲကညီဖိန့ၣ် ပထိၣ်ဃူထိၣ်ဖိးလိာ်သးန့ၢ်ဘၣ်ခီဖျိ ပမုၢ်ယဲၢ်အိၣ်ခွံဘိဘၣ်ဆၣ်နာ်က့န့ၣ်န့ၣ် မ့ၢ်ပှဲၤထီၣ်ကဒါဒီးတဘိန့ၣ်န့ၣ် အခီၣ်ထံးန့ၣ် အဂံၢ်ခီၣ်ထံးန့ၣ် ကအိၣ်ဝဲဒၣ်တလိၣ်ဃီလီၤ. အပြါလံတံၢ်ဧါ ဘၣ်ဆၣ်နာ်က့န့ၣ်န့ၣ် ကဘၣ်လဲၤပြါသးယဲယဲလီၤ. ပြါပြါပြါဘၣ်ဆၣ်နာ်က့န့ၣ် အဂံၢ်ခီၣ်ထံးန့ၣ် ကဘၣ်အိၣ်တဘိလီၤ တဂၤလီၤ ယဲန့ၣ် လၢတၢ်ဒ်န့ၣ်အဖီခိၣ်ဃိန့ၣ်န့ၣ် ပှၤလၢအဖီၣ်ပျံၤခဲခဲအံၤန့ၣ်န့ၣ် သုကလဲၤတဲဒၣ်သုကလဲၤလၢ federal သ့ၣ်မတၤသ့ၣ် တလိၣ်သုမံမီၢ်လီၤ. ပဖုဘိးမၠး အိၣ်မူဒံးခါ မၤတ့ၢ်ဝဲလဲၤထံၣ်လိာ်သး ဒီးပယီၤခိၣ်နၢ် ဒီးပဖုဘီ ဒီးပသုးခိၣ်ကျၢၢ်နၢၤဒါ ဒီးပဖု အဝဲ PC ပဖုဘိးမတၤလဲၣ် လဲၤပူၤကွံာ်လံ, ယသးပ့ၤနီၣ်မံၤကဲးဝံသးစူၤ, လဲၤထံၣ်လီၤတၢ်ပီၣ်တဲသကိးလိာ်သးတၢ်ဒီးပယီၤကးကးနးနးလီၤ. ဘၣ်ဆၣ်နာ်က့န့ၣ်န့ၣ် ပယီၤတဟ့ၣ်အီၤတၢ်ခွဲးတၢ်ယာ်ဘၣ်, တုၤလၢသံစုလီၤ. မ့ၢ်ဝဲသးမံဘၣ် သးမံဘၣ် ပှၤဒိၣ်မ့ၢ်အိၣ်ကလဲၤပယီၤပျိၢ်ဖးဆါ, ခဲကဲ တအိၣ်မူလၢၤဘၣ်ဟီ, လၢတၢ်ဒ်န့ၣ်အဖီခိၣ်ဃိန့ၣ်န့ၣ် KNU လၢအဖီၣ်ပျံၤဟံးကဲဒိၣ်န့ၣ်န့ၣ် တမ့ၢ်ဒ်သိး KNU လၢညါဒိၣ်ဘၣ်. KNU လၢညါဒိၣ်တၢ်ကိၢ်ကိၢ်သ့ၣ်တအိၣ်ဘၣ်. ဘၣ်ဆၣ်နာ်က့န့ၣ် ဆီအိၣ်တၢတဝီန့ၣ် ပြံပြံလံ KNU ခဲဒိၣ်မးယဲလီၤ. နၣ်ရံၣ်ကိးကျၢကျၢကျၢ ကၠူၣ်ပကံၤကၠူၣ်ပကးထီၣ်သးဖဲန့ၣ် လၢညါဒိၣ်န့ၣ် ဒွံးလီၤမိၢ်တိၢ် အ့ၣ်ထီၣ်ဒီးမိၢ် တဒီအုၣ်တိၢ် အ့ၣ်ထီၣ်မိၢ်သၣ်ဖျၢၣ် အီၣ်ခီခီလွဲခီခီကဲန့ၣ် ဘၣ်နီတမံၤ KNU လၢညါဆး တမ့ၢ်အသိၣ်ဘၣ်. KNU ခဲကဲဒိၣ်ဒိၣ်အံၤန့ၣ်န့ၣ် ပဖီၣ်ပျံၤခဲဒိၣ်အံၤမၤသးယဲလီၤ. အီၣ်ထီၣ်ညၣ်ဒီးသွံတိထီၣ် အီၣ်သိအါတလၢအီၤဒီး သွံတိထီၣ် စုကမဲာ်ဆါခီၣ်ကမဲာ်ဆါ အီၣ်တၢ်နၢမူအါတလၢဒီးအီၣ်တဖီ အဝဲ လဲၤသးယကဲန့ၣ် တၢ်နၢမူမ့ၢ်အါတလၢဒီး ကိးထီၣ်ဆဲးထီၣ်ဟးကိးလီၤ ကလံၤထီၣ် စုကမဲာ်ဆါခီၣ်ကမဲာ်ဆါက့ၤဧါ. အဃိန့ၣ်န့ၣ် ပကွၢ်ထံ ပဖုဘိးမၠး ဟံးမူဟံးဒါဆၢကတီၢ်န့ၣ် အသးနံၣ်အိၣ်ဆဲးလဲၣ်, မၤမနုၤလဲၣ်. အီၣ်တၢ်အီတၢ်အီန့ၣ်န့ၣ် ဘီၣ်အုၣ်လုာ်ဘၣ်ဆၣ်နာ်က့ ဖီၣ်ခဲလၢာ်လီၤ. အီၣ်တၢ်အီတဖီၣ်ဘၣ်န့ၣ်အိၣ်နီတမံၤဘၣ်. ခိၣ်နၢ်ခဲဒိၣ်အီၣ်တဖီၣ်ဘၣ်, ဒုးအီၣ်ပၠးဝဲထီၣ်သိၣ်ထီၣ်ကျါ, တအါန့ၢ်သၢပၢၤဘၣ်, ကိာ်ဘိထီၣ်ကိာ်ဆၢထီၣ် တမ့ၢ်ယတဲဆါ KNU ဘၣ်, KNU န့ၣ်အဂ့ၤလီၤ, လၢပှၤဖီၣ်ပျံၤအီၤနီၤ. သၢထံၣ်တထံၣ်န့ၣ် တၢ်ဟ့ၣ်ပလီၢ်ဂ့ၤဆူသုးက့လွံၢ်, သုးက့လွံၢ် ပကၠီဖိလ့နီၤ, ပကၠီဖိလ့ ဒီးပကၠီအဲၣ်နၤ, ပဒိၣ်အဲၣ်နၤ, ပဒိၣ်အဲၣ်နၤ, ပကၠီဖိလ့, ဘျီဒုး အဝဲ ပဒိၣ်တီနံၤ, ပှၤသၢဂၤန့ၣ်နီၤ, ယကတဲပၠးသု, တမ့ၢ်လၢယၤ ယကူၣ်အၢသုတမ့ၢ်ဘၣ်နီၤ, ယကဲပှၤသးစၢ် ယကဲပှၤကညီဖိတဂၤ ယတအဲၣ်ဒိးတၢ်သံတၢ်ပှၢ် တၢ်လီၤစုလီၤပလ့ၤဘၣ်. အဃိန့ၣ်ဒီး ယဟ့ၣ်ပလီၢ်ဆိသု ယတဲပလီၢ်ဆိသုနီၤ. ဘၣ်ဃးလၢ သုးက့လွံၢ်တၢ်ဂ့ၢ်နကလဲၤထီၣ်ဒုးပှၤညီအကဲလဲၣ်ကဲလီၤဟီဒ်န့ၣ်န့ၣ်, တၢ်န့ၣ်တအိၣ်လၢယစုပူၤဘၣ် တဘၣ်ဃးယၤဘၣ်. သနာ်က့န့ၣ်န့ၣ် ယတဲသကိးရၣ်အဖိသၣ်မဟါတဒူၣ်နီၤ, အရဲၣ်လီၤန့ၢ်ယၤ drone နွံဘ့ၣ်, drone နွံဘ့ၣ်ဒီး တၢ်စုကဝဲၤလၢအဃၢၤ, ဖိသၣ်သ့ၣ်တဖၣ်န့ၣ်န့ၣ် ဖိသၣ်လၢ ကီၢ်ကၠီၣ်တဲၣ်ကီၢ်ဆၢ, ဒီးဖိသၣ်လၢဘီကီး, မဲဆီး, ပာ်ဖှိၣ်ထီၣ်လိာ်သး, ကအိၣ်ပှၤညီဂၤ 30, ပှ့ၤ drone နွံဘ့ၣ်, drone ဖးဒိၣ် တမ့ၢ် drone ဖိဘၣ်, နအသုသ့ၣ်တပာ်ဖျါဝဲဘၣ်နီၤ, သနာ်က့အပျဲၢ်အဝံၤဒီး အ block က့ၤယၤမး, အ block က့ၤယၤအဃိန့ၣ်န့ၣ်, ယလူၤဃု friend အသုသ့ၣ်တဘၣ်လၢၤဘၣ်, အကွဲးလီၤအမံၤအီၤဒုး, အဝဲဒၣ် အထီလၢနီၣ်က့ လၢနက့လၢနခီအဃိန့ၣ်န့ၣ် ယဟးလူၤကွဲးတဘၣ်ယကဲန့ၣ်, ယတၢ်ယတဒီလိန့ၢ်တၢ်ဒူၣ်န့ၣ်ဒီး, အဝဲကွဲးအမံၤယကဲန့ၣ်, အဃိန့ၣ်န့ၣ်, အဝဲ block ယၤထံၣ်ဃီလီၤ, တဲဝဲဒၣ် ဖိလ့န့ၣ်န့ၣ် မ့ၢ် သုးခိၣ်ဖိလ့န့ၣ်န့ၣ် မ့ၢ်တပလီၢ်သးဘၣ်ဒီး နဟံၣ်နဃီန့ၣ်န့ၣ် တၢ်ကလဲၤစၢးလီၤဒီး drone မ့ၣ်ပိၢ်လီၤ. ကဘၣ်လၢနဖိဧါ ကဘၣ်လၢနမါဒီး ဝံသးစူၤလီၤတၢ်ခါန့ၣ်ဒီး ယၤဒီး ယတအဲၣ်ဒိးထံၣ်ယပှၤကလုာ်ကဲကဲန့ၣ်ဘၣ်. ဘၣ်ဆၣ်နာ်က့ ပှၤဖိသၣ်လၢကမၤတၢ်ဒ်န့ၣ် တမ့ၢ်သုးဘၣ်နီၤ, တမ့ၢ်သုးဘၣ်, အသုသ့ၣ်တမ့ၢ်သုးဘၣ်. အသုသ့ၣ်န့ၣ် တမ့ၢ်သုးဘၣ်, တမ့ၢ်သုးနီတဖုဘၣ်, အမ့ၢ်ပှၤသးစၢ်ဖိပှၤကမျၢၢ်ဖိလီၤ. ဘၣ်ဆၣ်နာ်က့န့ၣ်န့ၣ် ကွၢ်ဝဲဒၣ်လၢ တၢ်ဒ်န့ၣ် တၢ်တဘၣ်ဘၣ်ဒီး ယတကျၢၤယဘၣ်မး အသုသ့ၣ်အိၣ်ဒီးတၢ်ဖျဲးတၢ်ကျဲၤလီၤတံၢ်လီၤ. အသုသ့ၣ်လဲၤဖျ့ထီၣ်ကး သုးခိၣ်ဖိလ့အတၢ်ဂီၤသ့ၣ်မတၤသ့ၣ် ဒ်သိး ပသုးခိၣ် ပဒိၣ်အဲၣ်နၤ ပဒိၣ်တီနံ အတၢ်ဂီၤမတၤဖျ့ထီၣ်ဝံၤလံ. စၢၤလီၤမ့ၢ်ဝံၤန့ၣ် စၢၤလီၤသုဟံၣ်ခိၣ်ဒီး drone မ့ၣ်ပိၢ်မ့ၢ်ဝံၤန့ၣ် ကါကျဲကပၤကပၤကပၤန့ၣ် အသုသ့ၣ်ကဘျးနတၢ်ဂီၤသ့ၣ်မတၤသ့ၣ်. ဘၣ်မနုၤဃိလဲၣ် တဲဝဲဒၣ်ယကဲန့ၣ်န့ၣ် အတဲဒၣ်ယၤတစဲးဖိညါ, တမ့ၢ်ယတဲပျံၤသုတမ့ၢ်ဘၣ်, ဟဲကိးသံကွၢ်ယၤသ့နီၤ, သနာ်က့အီၤဒီး ယဆိကမိၣ်န့ၣ် ယမ့ၢ်သ့ၣ်ညါသုးခိၣ်ဖိလ့အဖိနီၣ်ဂံၢ်တၢ်ဆဲးကျိးသ့ၣ်မတၤ ယကဆဲးကျိး ယကတဲသကိးရၣ်ဒီးလၢ Facebook သ့ၣ်မတၤသ့ၣ်မး, ယတသ့ၣ်ညါဘျီ ယတဲလိၤလၢလၢ်ဝံၤယဲမးနီၤ. ဘၣ်ဆၣ်နာ်က့လၢပှၤကမၤတၢ်ဒိၣ်အီၤဒီး မ့ၢ်ဘၣ်သးလၢကွၢ်ယၤတမုာ်လၢၤဘၣ်, ခဲကဒီးကွၢ် လၢခဲကကွၢ်အံၤ ကယဲၢ်ကျဲမုၢ်တမုာ်လၢၤဘၣ်, ပှၤကဂဲၤသုတပှၢ်တၢၢ်လီၤ တဲသု, ကယဲၢ်ကျဲမုၢ် အတတဲနၢ်စိၤထီၣ်ဘၣ် လၢအလၢ်ပူၤကွၢ်ဝဲ Facebook ပူၤခဲလၢာ်န့ၣ် တဲနၢ်စိၤထီၣ် တုၤလၢမ့ၢ်တဲလီၤမးမ့ၢ် တၢ်ဂ့ၢ်ရ့ဒိၣ်လီၤအဃိန့ၣ်, လၢတၢ်ဒ်န့ၣ်အဖီခိၣ်ဃိန့ၣ်န့ၣ် အဖရ့ထီၣ်ဃာ်ဒီးနကး uniform သုးကူသုးကၤလၢာ်လံ, နမ့ၢ်သံလၢယိၤကီၢ်ပူၤ နတမ့ၢ် အဝဲ ကီၢ်သူလ့ၤသုးမုၢ်ဒိၣ် နလဲၤမၤဘံဘူသးဒီးကီၢ်သူလ့ၤသုးမုၢ်ဒိၣ်လၢန့ၣ် နဟဲက့ၤအိၣ်ဒီးဟံၣ်ဖိဃီဖိလၢယိၤကီၢ် အဝဲသုသ့ၣ်အကွဲးလီၤဝဲဒလံၤကကဲန့ၣ်မး, အကွဲးလီၤဝဲလၢတၢ်ဂီၤတခါန့ၣ်အလိၤန့ၣ်မး, ခီဖျိပှၤတဂၤအသံ ပှၤဟဲတၢၤလီၤဒီး drone မ့ၣ်ပိၢ်အဖိသံအမါသံ ခီဖျိလၢ အကဲပှၤတဂၤလၢ အလဲၤမၤတၢ်မၤ အလဲၤကဲသုးလၢကီၢ်သူကညီကီၢ်တပၤ, သနာ်က့အဟံၣ်ဖိဃီဖိအဟံၣ်အဃီဒီးအိၣ်လၢယိၤကီၢ်တပၤ တမ့ၢ်ယိၤထံဖိကီၢ်ဖိယ့ၢ်ဘၣ် တမ့ၢ်ကီၢ်သူလ့ၤထံဖိကီၢ်ဖိယ့ၢ်ဘၣ် ကကဲန့ၣ်အဃိန့ၣ် နယိၤဘၣ်မ့ၢ်အိၣ်ဘၣ်ဆၣ်သနာ်က့န့ၣ်န့ၣ် နတၢ်မဲာ်ချံအိၣ်ဖျဲၣ်အိၣ်န့ၣ် နဟံၣ်န့ၣ် ပှၤလူၤကရီကွၢ်နတၢ်လၢ drone ဖိဝံၤလံ ယတဲပလီၢ်ဘၣ်ယနၤလီၤ, ဝံသးစူၤ share ယဘၣ်ဒံး, share ဘၣ်တုၤလၢအကစၢ်အိၣ်မး, မ့တမ့ၢ်အကစၢ်တသ့ၣ်ညါဘၣ်ဒီး တၢ်ကဲထီၣ်သးဒီးတမံၤမံၤ, ပဒိၣ်အဲၣ်နၤစ့ၢ်ကီးယကဲန့ၣ် ပဒိၣ်တီနံစ့ၢ်ကီးယကဲန့ၣ်လီၤ. သုဟံၣ်န့ၣ် ပှၤကဂီၤဃာ်ဒီး drone ဝံၤလံ, ပှၤလဲၤ ပှၤမၤတၢ်တမ့ၢ်သုးဘၣ် တမ့ၢ်သုးဘၣ်, ယတဲသု, ပှၤကၠိဖိ, ပှၤကၠိဖိဧါ ပှၤမၤတၢ်ဖိဧါ, အိၣ်လၢယိၤကီၢ် အဝဲ ဒီးလၢ မလ့ၡါကီၢ် က့ၤလီၤမၤသကိးတၢ်ယကဲန့ၣ်, ဘျီဒုဒီး အဝဲ ပယီၤဖိတဂၤခံဂၤလၢ မီၣ်လမၠဲၣ် အသုသ့ၣ်မၤသကိးတၢ်မး, အဃိန့ၣ်န့ၣ် နမ့ၢ်ကဆဲးမၤဆူးမၤဆါဒံးပှၤညီကွ့ၢ်ကွ့ၢ်န့ၣ် သုးခိၣ်ဖိလ့ ပကၠီဖိလ့နီၤ, ပှၤမၤနၤမ့ၢ်တဘၣ် မ့ၢ်ဘၣ်လၢနဖိနလံၤဒုး မ့ၢ်တၢ်သးဘၣ်ဒိဖးဒိၣ်, မ့ၢ်တၢ်လီၤသးကညီၤဖးထါ နဖိနလံၤတသ့ၣ်ညါတၢ်မံၤ နဖိနမါတသ့ၣ်ညါတၢ်မံၤ အဒိပျၢၢ်လီၤတဲာ်နဖိသံ, နမါသံ, နမၤယဲလီၤ. ကကဲတၢ်သးဘၣ်ဖှီၣ်လၢနဂီၢ်လီၤ. တချုးလၢတၢ်ဝဲစဲးခံဒံးဘၣ်န့ၣ်န့ၣ် ဘူးအီၣ်ဘၣ်က့ၤ ရှဲဘၣ်တၢ်ဂီၤမူဝဲ လၢဒီပုၢ်ဝဲၢ်အိၣ် ဒီးတနံၤညါအံၤ ယကတဲပာ်စၢၤပှဲၤလီၤနီၤ ဘၣ်ဃးဒီးသုးက့လွံၢ်နီၤ ပဒိၣ်အဲၣ်နၤ ပဒိၣ်တီနံ ပကၠီဖိလ့ တမ့ၢ်ယဟ့ၣ်ကူၣ်ဟ့ၣ်ဖးအသုသ့ၣ်ဘၣ် အသုသ့ၣ်ပျဲယၤကနၤလီၤ. အသုသ့ၣ်ပျဲယၤဝံၤဒီး block က့ၤယၤအဃိန့ၣ်န့ၣ် ယဃုက့ၤအသုသ့ၣ်တဘၣ်လၢၤဘၣ်. တၢ်လၢယအဲၣ်ဒိးတဲန့ၣ် အဃိန့ၣ်န့ၣ် မၤဘၣ်က့ၤသုကျဲတစဲးဖိ ယအဲၣ်ဒိးတဲယဲန့ၣ်မး သုကျဲန့ၣ်မ့ၢ်အလဲၤကဲလဲၣ်ကဲလဲၣ်အီၤဒီး ယဲယတမ့ၢ် ပှၤအိၣ်သုးက့လွံၢ်ဖိဘၣ်ဒီး ယတမ့ၢ်စ့ၢ်ကီး ပှၤယီၤကျိဖိဘၣ်. အဃိန့ၣ် ယအဲၣ်ဒိးဟ့ၣ်ပလီၢ်သုယဲန့ၣ်မးနီၤ မၤယလၢအဂ့ၤကတၢၢ်ကၠီဖိလ့ ဘၣ်မနုၤအဃိလဲၣ် နအိၣ်ဒီးတၢ်မဲာ်ချံလၢယိၤလၢယၤ နမၤကမၣ် ပှၤတမုၣ်တခွါကအိၣ်ဧါ မ့ၢ်နမၤဆူးမၤဆါ ပှၤဆွေပှၤမျိုးကအိၣ်ဧါ မ့တမ့ၢ်ဟီဒုး က့ၤပှဲၤထံဂ့ၤမး တၢ်လၢနမၤသ့ၣ်တဖၣ်ဒီး က့ၤထိၣ်ထံကၠီၣ်ထံအီၤကယီယီ ဘၣ်မနုၤဃိ နမ့ၢ်တကၠီၤဘၣ် နမ့ၢ်ဆဲးလဲၤရူၤရူၤဒုး ပှၤယါနၤမ့ၢ်တချုးဘၣ်န့ၣ် ပှၤယါလၢနဟံၣ်ဖိဃီဖိ နမၤပံၢ်ဝဲလဲၣ်ပှၤတဂၤ နဟံၣ်ဖိဃီဖိတကျၢၤနီတမံၤဒီး ကဲန့ၣ် OK တဆိကမိၣ်သးယတဲအါဘၣ်မး ယတဲထံၣ်အဝဲလဲၤညါဒီခီနၣ်ရံၣ် OK ယကယဲၢ်ကျဲမုၢ်ကမၤကတၢၢ်ယတၢ်ဂီၤမူဝဲလီၤ. ပတဲအါန့ၣ်အါကၢလီၤနီၤ ထၣ်ပရူၣ် ဖိ